ဒိကနၣ်တၢ်ဖိခဲလၢာ်သ့ၣ်သုဧၢ, အိၣ်ဆူၣ်သံဝဲကိးနီၢ်ဂၤဒဲး ကစီဒီဧါ. အဝဲအံၤမ့ၢ် 21 ယၤဖှိၣ်အနံၣ်သနံး လါနိၣ်ဝ့ဘၢၣ် 26 သီ တၢ်ကစီၣ်အတၢ်ပိာ်ထွဲလၢအမ့ၢ် ကီၢ်အမဲရကၤဘျီၣ်ဒိၣ်ထးခီအတၢ်ဆၢတဲာ် အတၢ်ကစီၣ်လၢဆှီကျီယီၢ်ကျၢၤန့ၣ်လီၤ. ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, တချုးပလဲၤဒံးလၢ တၢ်ကစီၣ်ဒံးဘၣ်ဒီး, 2021 နံၣ်ကလၢာ်လိၣ်ထီၣ်က့ၤဝဲ 4 သီ, 2022 နံၣ် နံၣ်ထီၣ်သီလၢကဟဲလိၣ်ထီၣ်က့ၤဝဲ 4 သီလီၤ. သတးဒီးဖဲနံၣ်ဆၢဆၢအဆၢကတီၢ်အဝဲအံၤန့ၣ် ဒ်အလီၢ်အိၣ်ဝဲအသိး, ပဆၢဂ့ၤဆၢဝါဘၣ်လိာ်သးလၢပဝဲကညီကလုာ်ဒီတကလုာ်ညါလၢဟီၣ်ခိၣ်ချၢဃံဒီတဖျၢၣ်ညါအံၤအဖီခိၣ်န့ၣ်, ခရံာ်နံၣ်ထီၣ်သီလၢ 2022 နံၣ် ခရံာ်နံၣ်ထီၣ်သီလၢအကဟဲ, ဒီးကညီနံၣ်ထီၣ်သီလၢအကဟဲသ့ၣ်တဖၣ်န့ၣ်, မ်ကဟဲစိာ်န့ၢ်ပဝဲကညီလၢတၢ်အိၣ်ဆူၣ်အိၣ်ချ့ လၢတၢ်သူၣ်ခုသးခုလၢတၢ်သူၣ်ဖှံသးညီ, ဒီးလၢထံသဘျ့ကီၢ်သဘျ့ ထံမုၢ်ကီၢ်ပၢၤဒီး ထံကီၢ်အခွဲးအယာ်လၢတၢ်စံၣ်ညီၣ်ပၢလီၤဒၣ်ပသးလၢပဝဲဒၣ်ကညီကီၢ်ပူၤဒၣ်ပဝဲပကူးဘၣ်လၢ်ကိးနီၢ်ဂၤဒဲးလၢခါလၢကဟဲ ဒီးနံၣ်ဖိလါဖိကမၤဂ့ၤန့ၢ်ပဘူၣ်ပတီၢ်ဒီးပကချုးန့ၢ်, ဒီးပကအိၣ်ဘၣ်ဒၣ်ဝဲလၢပဝဲကညီကီၢ်စဲၣ်အတၢ်သဘျ့ပူၤကိးနီၢ်ဂၤဒဲးတက့ၢ်န့ၣ် မ့ၢ်ပတၢ်ကတိၤဆၢဂ့ၤဆၢဝါလိာ်သး, ဒီးပဆၢဂ့ၤလိာ်သးတၢ်ဆၢဂ့ၤဆၢဝါလီၤဆီလၢ အန့ၣ်ခါလၢခါလၢကဟဲလၢ 2022 နံၣ် ခရံာ်နံၣ်ထီၣ်သီလၢအကဟဲဒီးကညီနံၣ်ထီၣ်သီလၢအကဟဲကိးနီၢ်ဂၤဒဲးန့ၣ်လီၤ. ကညီမုၢ်ဖိသးဘိခဲလၢာ်သ့ၣ်သုဧၢ, တၢ်ကစီၣ်အခိၣ်တီန့ၣ်မ့ၢ်ဝဲ ကီၢ်အမဲရကၤဘျီၣ်ဒိၣ်ထးခီအတၢ်ဆၢတဲာ် လါ December 22 သီ 2021 နံၣ်လၢအကဘှါရှဲဝဲဒၣ်ကီၢ်ပယီၤအတၢ်ဂ့ၢ်ကီသ့ၣ်တဖၣ်လၢပယီၤသုးမင်းအောင်လှိုင်ဒုးအိၣ်ထီၣ်ဝဲန့ၣ်လီၤ. ဖးကဒီးတဘျီကဒီးနီၤ. ကီၢ်အမဲရကၤဘျီၣ်ဒိၣ်ထးခီအတၢ်ဆၢတဲာ်လါ December 22 သီ 2021 နံၣ်လၢအကဘှါရှဲဝဲဒၣ်ကီၢ်ပယီၤအတၢ်ဂ့ၢ်ကီသ့ၣ်တဖၣ်န့ၣ်လၢ ပယီၤသုးမင်းအောင်လှိုင်ဒုးအိၣ်ထီၣ်ဝဲန့ၣ်လီၤ. ဒီးကညီမုၢ်ဖိသးဘိခဲလၢာ်သ့ၣ်သုဧၢ, တၢ်ကစီၣ်တမံၤအံၤန့ၣ် လၢအပူၤကွံာ်ပှၤလၢအကွၢ်ဝဲဒၣ် 21 ယၤဖှိၣ်ဒ့ၣ်သန့အတၢ်ကစီၣ်သ့ၣ်တဖၣ်န့ၣ် ကနၢ်ဟူဘၣ်ဝဲ လၢအဘၣ်ဃးဒီး ICC, ICJ, UN, G7 အတၢ်ကစီၣ်အပူၤန့ၣ် အဝဲန့ၣ်ယပာ်ဖျါဃာ်ဝဲဒၣ်လၢ တၢ်လၢကီၢ်အမဲရကၤန့ၣ် ဒ်သိးအဝဲသ့ၣ်မ့ၢ်ထံဒိၣ်ကီၢ်လဲၢ်အသိးန့ၣ် အိၣ်ဒီးအတၢ်သိၣ်တၢ်သီဒိၣ်မးတခါလၢအဘၣ်ဃးဒီး ဟီၣ်ခိၣ်ချၢဃံကယဲၢ်ပှၤပၢၢ်ဆၢတၢ်ဖိန့ၣ် အဝဲသ့ၣ်တကတိၤသကိးဘၣ်တၢ်ဒီးပှၤပၢၢ်ဆၢတၢ်ဖိလၢထံကီၢ်နီတဘ့ၣ်ဘ့ၣ်အပူၤဘၣ်လၢဟီၣ်ခိၣ်ချၢဃံအံၤန့ၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် ဒ်အဝဲမ့ၢ် အဝဲသ့ၣ်မ့ၢ်ထံဒိၣ်ကီၢ်လဲၢ်ဒီးပှၤဂ့ၢ်ဂီၢ်ဘါဂီၢ်န့ၣ် အဝဲသ့ၣ်မ့ၢ်ကတိၤသကိးဘၣ်တၢ်ဒီး မ့ၢ်ကတိၤသကိးတၢ်ဒီး ပှၤပၢၢ်ဆၢတၢ်ဖိန့ၣ် ပှၤပၢၢ်ဆၢတၢ်ဖိသ့ၣ်တဖၣ်န့ၣ် အဂံၢ်ဘါကအိၣ်ထီၣ်ဒီးကယဲၢ်လၢဟီၣ်ခိၣ်ချၢဃံပဒိၣ် ထံကီၢ်လၢအဆံးသ့ၣ်တဖၣ်အပဒိၣ်န့ၣ် တဂၢၢ်တကျၢၤလၢၤနီတဘ့ၣ်ဘ့ၣ်ဘၣ်. အဃိဒီး တၢ်သိၣ်တၢ်သီန့ၣ် အီၣ်ဃီအီၣ်ဃံးဃာ်အဝဲသ့ၣ်ဒ်န့ၣ်လီၤ. ဒီးယပာ်လီၤတၢ်ကစီၣ်အဝဲန့ၣ်ဖဲလါနိၣ်ဝ့ဘၢၣ်အသီ 30 ဒီးတုၤလၢအခဲကနံၣ်အံၤန့ၣ် လါ December 27 သီ, 27 သီ တပှဲၤထီၣ်ဒံးတလါဘၣ်န့ၣ် ကလူၤဒံးတစဲးဝဲဒၣ်. တၢ်ကစီၣ်တခါအံၤန့ၣ် အကပိာ်ထွဲထီၣ်သးလၢအခံန့ၣ် ယဆိကမိၣ်လၢကယံာ်ဖးယံာ်ညါ ကကီဖးဒိၣ်ညါလီၤ. ဘၣ်မနုၤလဲၣ်န့ၣ် ဘၣ်ဃးဒီး တၢ်န့ၣ် ကီၢ်အမဲရကၤအတၢ်သိၣ်တၢ်သီအဝဲအံၤန့ၣ် လၢတၢ်ကဘှီက့ၤအီၤအဂီၢ်န့ၣ် တၢ်ရှဲနုာ်ဝဲဒၣ်လၢဘျီၣ်ဒိၣ်လၢ်ခီန့ၣ်ဝံၤလံ နာ်သက့န့ၣ်ယံာ်လံ. ဒီးတနၢ်ဟူယအိၣ်ခိးကနၣ်ဃဲၤကလး ယတနၢ်ဟူတၢ်န့ၣ် တၢ်အကစီၣ်ဟးထီၣ်နီတမံၤမံၤဘၣ်. ယဆိကမိၣ်သးလၢကဟးထီၣ်န့ၣ် ကဖးကီဝဲဒၣ်န့ၣ်လီၤ. နာ်သက့သတူၢ်ကလာ်ဟးထီၣ်ပြဲၤကလးနၤ ဒီးအတၢ်ဂ့ၢ်န့ၣ်မ့ၢ်ဒၣ်ဒ်အံၤလီၤ. ဖဲတၢ်ရှဲနုာ်ဝဲဒၣ်လၢဘျီၣ်ဒိၣ်လၢ်ခီအတၢ်ကစီၣ်ခါ ခ့ခါဆၢကတီၢ်ခါန့ၣ် ဘျီၣ်ဒိၣ်လၢ်ခီအပှၤပၢၤလီၢ်ဆ့ၣ်နီၤလၢအမ့ၢ်ဝဲဒၣ် Mitch McConnell န့ၣ် ပှၤအဝဲန့ၣ်တဂၤန့ၣ် ကဲဝဲဒၣ်ပှၤပၢၤလီၢ်ဆ့ၣ်နီၤဖဲန့ၣ် ကအိၣ်လၢအနံၣ် 20 20 ဘျဲၣ်ဘျဲၣ်လံ. အဝဲမ့ၢ်ပှၤလၢအနၢၤလံာ်နၢၤလဲၢ် နၢၤတၢ်သိၣ်တၢ်သီသပှၢ်ပှၢ်လီၤ. ဒီးဖဲဖဲအံၤန့ၣ် အဝဲကွဲးဝဲဒၣ် အဝဲဘှီက့ၤဝဲ အဝဲကွဲးက့ၤဝဲမိၢ်မိၢ်နီၢ်နီၢ်ဒီး ဘျီၣ်ဒိၣ်လၢ်ခီဆၢတဲာ်ဝဲဒၣ်ဝံၤဒီး ဆှၢထီၣ်ဝဲဒၣ် လၢဘျီၣ်ဒိၣ်ထးခီန့ၣ် ဘျီၣ်ဒိၣ်ထးဒီး ဘျီၣ်ဒိၣ်ထးခီ တုၤထီၣ်လၢဘျီၣ်ဒိၣ်ထးခီအဂီၢ်န့ၣ် ဘျီၣ်ဒိၣ်ထးခီစးထီၣ် အိၣ်ဖှိၣ်တၢၣ်ပီၣ်သကိးဝဲဒၣ် စးထီၣ်န့ၣ်ဖဲလါ December 17 သီဒီးတုၤလၢ 21 သီန့ၣ် ဆၢတဲာ်ဝဲန့ၣ်က့လီၤ. ဆၢတဲာ်ဝဲန့ၣ်တဘျီန့ၣ် ဖဲဖဲလါ December 22 သီန့ၣ် ထုးထီၣ်ရၤလီၤဝဲဒၣ်တၢ်ကစီၣ်လၢ ဘၣ်ဃးဒီး အဝဲဒၣ် ဘၣ်ဃးဒီးတၢ်ကဘှါရှဲဝဲဒၣ်ကီၢ်ပယီၤ တၢ်ဂ့ၢ်တၢ်ကမၤဝဲဒၣ်ကီၢ်ပယီၤ ကဖီၣ်ဝဲဒၣ်ကီၢ်ပယီၤအတၢ်ဂ့ၢ်သ့ၣ်တဖၣ်န့ၣ်ဒီး တၢ်လၢအဘၣ်ဃးဒီးတၢ်ကတိၤသကိးတၢ်ဒီးကီၢ်ပယီၤန့ၣ် အဝဲန့ၣ် ပှၤပၢၢ်ဆၢတၢ်ဖိသ့ၣ်တဖၣ်န့ၣ် အတၢ်သိၣ်တၢ်သီန့ၣ် Mitch McConnell ဘှီက့ၤဝဲခဲလၢာ်ခဲဆ့န့ၣ်ခဲလၢာ်, ဒီးပှၤအါဂၤအသးလီၤပလိာ်ဝဲဒီးဆၢတဲာ်သကိးဝဲန့ၣ်လီၤ. ဒီးဖဲအဆၢတဲာ်န့ၣ် လၢဘျီဒိၣ်ထးခီ ဖဲအဆၢတဲာ်ဝဲဝံၤဒီးဝံၤလံန့ၣ် လၢအဝဲဒၣ် တၢ်ဒီသဒၢဘံၣ်ဘၢ တၢ်ဒီသဒၢကူတိာ်ခိၣ်ကျၢၢ်သ့ၣ်တဖၣ်ခီန့ၣ် ကွဲးတၢ်သိၣ်တၢ်သီဝံၤလံစ့ၢ်ကီးလၢ အကပှီၢ်ကီၢ်ပယီၤကလဲၣ်အတပုၢ်န့ၣ်နီၤ, ကီၢ်ပယီၤအဆဲန့ၣ် ကပှီၢ်ဝဲတဖျၢၣ်န့ၣ် ကသီၣ်ကလဲၣ် ခံဖျၢၣ်န့ၣ် ကသီၣ်ကလဲၣ်န့ၣ် အဝဲကွဲးဝဲတၢ်သိၣ်တၢ်သီဝံၤလံစ့ၢ်ကီး, တထုးထီၣ်ရၤလီၤဝဲဒံးဘၣ် ဘၣ်ဃးဒီးတၢ်သိၣ်တၢ်သီအဝဲန့ၣ်န့ၣ် အဝဲဒၣ်န့ၣ် တၢ်ဒီသဒၢအတၢ်သိၣ်တၢ်သီန့ၣ်နီၤ, ဘံၣ်ဘၢအတၢ်သိၣ်တၢ်သီန့ၣ် တထုးထီၣ်ရၤလီၤဒံးဝဲဘၣ်, ထုးထီၣ်ရၤလီၤဝဲတၢ်ကစီၣ်လၢကွဲးဝံၤလံဒ်န့ၣ်လီၤ. အဃိဒီး ယဆိကမိၣ်ဝဲဒၣ်တၢ်ကစီၣ်တခါအံၤလၢအကဟးထီၣ်ဝဲဒၣ်ချ့သဒံးန့ၣ်တသ့ဘၣ်. ဘၣ်မနုၤအခဲခဲအံၤန့ၣ် တလါမးတပှဲၤဘၣ် ဟးထီၣ်ချ့သဒံး, ဟးထီၣ်ချ့သဒံးစံးတၢ်န့ၣ် အဝဲပှၤမၤချ့ထီၣ်တၢ်အံၤန့ၣ် မ့ၢ်မ့ၢ်အီၤလဲၣ်လီၤ. ဒွဲၣ်သံသိ ပှၤကညီ ပှၤကညီသမူဒွဲၣ်ဝဲဒီးမ့ၣ်အူ, တၢ်တခါန့ၣ် တၢ်လၢမ့ၣ်အူန့ၣ် အဝဲကူၣ်ထီၣ်တၢ်ဘျီန့ၣ် အဝဲချ့ထီၣ်မး, မၤချ့ထီၣ်ဝဲဒၣ် အမဲရကၤဘျီၣ်ဒိၣ်ထးခီအခံန့ၣ်ဒ်န့ၣ်လီၤ. ဒီးတုၤမ့ၢ်လၢအမဲရကၤဘျီၣ်ဒိၣ်ထးခီဆၢတဲာ်ဝဲဝံၤလံဒီးန့ၣ် အကဲထီၣ်ဝဲဒၣ်တၢ်သိၣ်တၢ်သီလၢ အမဲရကၤတၢ်သိၣ်တၢ်သီလၢအမဲရကၤကဘၣ်မၤလီၤ. ဘၣ်ဆၣ်နာ်သက့န့ၣ် အဝဲကဲထီၣ်လံအမဲရကၤတၢ်သိၣ်တၢ်သီတၢ်ကယၢၤ, အဝဲဒၣ် အန့ၣ်လၢအဝဲဒၣ်ကီၢ်ခိၣ်မ့ၢ်တဆဲးလီၤဘၣ်စုမုၢ်ကျိၤ မ့ၢ်တဆဲးလီၤဘၣ်အမံၤဘၣ်န့ၣ် အဝဲ တၢ်မၤထွဲအီၤတသ့ဒံးဘၣ်, တၢ်မၤထွဲအီၤတသ့ဒံးဘၣ်. အဝဲတၢ်သိၣ်တၢ်သီဒုးမ့ၢ်လံ, အဝဲဒၣ်အမဲရကၤတၢ်သိၣ်တၢ်သီဒုးန့ၣ်မ့ၢ်လံ. နာ်က့ အဝဲကီၢ်ခိၣ်မ့ၢ်တဆဲးလီၤဘၣ်အမံၤန့ၣ်ဘၣ်န့ၣ်, မ့ၢ်တဟ့ၣ်ဘၣ်အတၢ်ဆဲးလီၤဘၣ်န့ၣ် အဝဲန့ၣ် ပမၤတသ့နီတမံၤမံၤဘၣ် အိၣ်ပာ်ကၠီၤကၠၢန့ၣ်လီၤ. အဃိဒီး အဝဲဆှၢထီၣ်ကဒီးဝဲဒၣ်လၢ အန့ၣ် ကီၢ်ခိၣ်အအိၣ်လၢကီၢ်ခိၣ် ကသမံသမိးဝဲဒၣ်ဒီး ကဆဲးလီၤအတၢ်ဆဲးလီၤ, ကဆဲးလီၤအမံၤန့ၣ်လီၤ. ဒီးတၢ်လၢကီၢ်အမဲရကၤကီၢ်တဘ့ၣ်ဂ့ၤတဘ့ၣ်ဂ့ၤ ကီၢ်ခိၣ်အတၢ်ပၢတၢ်ပြးန့ၣ် အိၣ်ဒီးအတၢ်ကရၢကရိ အကီၢ်လၢပယီၤကျိာ်န့ၣ် ကိးဝဲဒၣ်လၢ နိုင်ငံ့ဥသျှောင်, လၢပှၤကညီဃီန့ၣ်ထံကီၢ်အန့ၣ်ပှၤ အန့ၣ်ကီၢ်မိၢ်ပှၢ်ပှၤန့ၢ်စိန့ၢ်ကမီၤ လၢထံကီၢ်အဖၢခိၣ် ပှၤအဒူၣ်အဝဲန့ၣ်န့ၣ် အဝဲမၤတၢ်လၢအဝဲန့ၣ် အန့ၣ်သမံသမိးဒီးမၤတၢ်လၢအဝဲဒၣ်အမဲရ အန့ၣ်ကီၢ်ခိၣ်အဂီၢ်န့ၣ်လီၤ. ဒီးဖဲဖဲအံၤန့ၣ် လၢအဝဲဒၣ်တၢ်ဆၢကတီၢ်န့ၣ်ကယံာ်ဝဲ, တၢ်ဆၢကတီၢ်န့ၣ်ကယံာ်ဝဲအသီ 60, မ့ၢ်တုၤလၢယံာ်ဝဲအသီ 60, အသီ 60 မ့ၢ်ပှဲၤဒီးန့ၣ် ကီၢ်ခိၣ်န့ၣ် ဆဲးလီၤဝဲဒၣ်စုမုၢ်ကျၢၢ်န့ၣ်လီၤ. အဝဲန့ၣ်ဆဲးလီၤဝဲဒၣ်အမံၤန့ၣ်လီၤ. မ့ၢ်တုၤလၢ အဝဲဒၣ် အန့ၣ်ကီၢ်ခိၣ်ဆဲးလီၤဝဲဒၣ်အမံၤလၢတၢ်သိၣ်တၢ်သီတခါအံၤအပူၤလံန့ၣ် ကဲထီၣ်ဝဲဒၣ်အခီပညီ, အခီပညီဟံးန့ၢ်ဝဲဒၣ်လၢတၢ်သိၣ်တၢ်သီတခါလၢသုးဘၣ်မၤထွဲ, ထံဖိကီၢ်ဖိဘၣ်မၤထွဲ, ဒီးပဒိၣ်ပပှၢ်သ့ၣ်တဖၣ်ဘၣ်မၤထွဲန့ၣ်လီၤ. အခီပညီန့ၣ် တၢ်ကလုၢ်နၤဧၢ, အဝဲတၢ်လၢကီၢ်ခိၣ်အမံၤမ့ၢ်စဲးလီၤသးတဘျီန့ၣ်, အဃိဒီး လၢခါလၢခဲလၢခံလါအတီၢ်ပူၤဒ်ပစံးတၢ်အသိး လါ January လါ February လၢ 2020 လၢအကဟဲ 2022 ခံလါ လါ February အဝဲန့ၣ်မ့ၢ်တုၤလံတဘျီန့ၣ် ပကခိးကွၢ်ဝဲတၢ်ကစီၣ်အဝဲအံၤန့ၣ် ပကအိၣ်ခိးကွၢ်ကိးနီၢ်ဂၤဒဲး, မ့ၢ်တၢ်ကစီၣ်အသမူလီၤ လၢပဂီၢ်န့ၣ်. အဃိဒီး ဖဲတၢ်ဆၢကတီၢ်ဖဲဖဲအံၤခံလါအတီၢ်ပူၤန့ၣ် ဒ်သိးအပူၤကွံာ်ယသူပာ်စၢၤဝဲတၢ်ကတိၤလၢအဝဲ လါ November 26 သီအတၢ်ကတိၤတခါလၢအစံးဝဲဒၣ်, နမ့ၢ်အိၣ်လၢပယီၤအိၣ်န့ၣ်အိၣ်တခီ အိၣ်ဒူဒူပာ်နသးဂၢၢ်ဂၢၢ်, နမ့ၢ်အိၣ်လၢ KNU အိၣ်န့ၣ်အိၣ်တခီ ပာ်နသးဂၢၢ်ဂၢၢ်အိၣ်ဒူဒူ, နမ့ၢ်အိၣ်လၢသီခါအိၣ်တခီန့ၣ် အိၣ်တခီ ပာ်နသးဂၢၢ်ဂၢၢ်အိၣ်ဒူဒူ, နတဘၣ်လၢတထံၣ်လၢန့ၣ်တထံၣ်တဂ့ၤ. ခံလါမ့ၢ်ပူၤကွံာ်ဝံၤအလီၢ်ခံန့ၣ် နဟဲက့ၤတန့ၢ်လၢၤဘၣ်. ဒီပုၢ်ဝဲၢ်သ့ၣ်ဂ့ၤ မိၢ်ပၢ်သ့ၣ်ဂ့ၤ, အဝဲန့ၣ် ဘၣ်မတၤဒုးအဃိလဲၣ်န့ၣ် ပှၤလၢအဆၢတဲာ်လီၤသးတဂၤ အနီၢ်ကစၢ်ဒၣ်ဝဲမ့ၢ်တတီလီၤသးဘၣ်န့ၣ်, အဝဲန့ၣ်ပှၤခိၣ်ပှၤဃၢၤဒီပုၢ်ဝဲၢ်သ့ၣ်တဖၣ်န့ၣ် နာ်အီၤတသ့လၢၤဘၣ်. အဝဲအံၤတခါန့ၣ် မ့ၢ်တၢ်တခါလၢဘၣ်ပာ်သူၣ်ပာ်သးန့ၣ်လီၤ. လါ February တချုးလၢာ်န့ၣ် အဝဲ Joe Biden လၢအမ့ၢ်ဝဲဒၣ်ကီၢ်အမဲရကၤကီၢ်ခိၣ်န့ၣ် ကဆဲးလီၤဝဲဒၣ်အမံၤလီၤ. မ့ၢ်တုၤလၢဆဲးလီၤဝဲအမံၤလံဘျီန့ၣ် အဝဲမ့ၢ်မ့ၢ်န့ၣ် လၢမ့မ့ၢ်လၢသုးမူဒါအီၤ သုးဘၣ်မၤထွဲလီၤ. အဝဲန့ၣ်မ့ၢ်လၢကလံၤကျါမူဒါအီၤ ကလံၤကျါဘၣ်မၤထွဲလီၤ, လၢထံကျါမူဒါအီၤ ထံကျါဘၣ်မၤထွဲလီၤ, လၢခိခိၣ်မူဒါအီၤ ခိခိၣ်မူဒါဘၣ်မၤထွဲလီၤ. ဘၣ်ဆၣ်ဒီး အန့ၣ်ကညီကျၢၢ် အန့ၣ်ကညီမိၢ်ဖိသးဘိခဲလၢာ်သ့ၣ် တချုးတုၤဒံးဖဲခံလါအဆၢကတီၢ်, ဖဲခံလါအဆၢကတီၢ်အံၤန့ၣ် အဝဲန့ၣ်န့ၣ် အဝဲပယီၤသုးမင်းအောင်လှိုင်န့ၣ် အကျဲအိၣ်တီၢ်လၢပူၤန့ၣ် ယတဲဝဲဒၣ်န့ၣ် ကျဲခံဘိ, ကျဲတၢတဘိန့ၣ် လၢကနၢၤတၢ်အဂီၢ်န့ၣ် ဘၣ်မၤသံကမျၢၢ်, လၢကဆူတလဲလဲအဂီၢ်န့ၣ် ကဘၣ်မၤသံကမျၢၢ်, အဝဲအကျဲအိၣ်ခံဘိ ခဲခဲအံၤန့ၣ် အကျဲအိၣ်တီၢ်က့ၤတဘိလီၤ ဖဲခံလါအတီၢ်ပူၤအံၤန့ၣ်, လၢကဆူတလဲလဲအဃိန့ၣ် ကဘၣ်မၤသံကမျၢၢ်လီၤ. အဃိန့ၣ် အဝဲဒွဲၣ်ဝဲဒၣ်ကရ့ၣ်နံၣ်နထံၣ်ယၤန့ၣ် အန့ၣ် 35 ဂၤန့ၣ် အဆီၣ်လီၤအဝဲန့ၣ်, အဃိဒီး ပဝဲကညီခိခိၣ်ဒူသဝီအိၣ်လၢမံၤခိၣ်ပှၢ်လၢ်ကျါသ့ၣ်တဖၣ်န့ၣ် ပှၤလၢအတီခိၣ်ရိၣ်မဲဒၣ် ပှၤတၢ်ပၢၢ်ဆၢခိၣ်နၢ်သ့ၣ်တဖၣ်န့ၣ် ဝံသးစူၤရဲၣ်သဲကတဲာ်ကတီၤ ကဟုကယာ်ထံဖိကီၢ်ဖိဟ့ၣ်ကူၣ်ဟ့ၣ်ဖး ဒီးပၢဆှၢရဲၣ်ကျဲၤဝဲဒၣ်လၢအကပူၤဖျဲးဒီးပယီၤအတၢ်မၤအၢနးနးကျဲၤကျဲၤလၢအကဟးထီၣ်ဝဲဒၣ်လၢခံလါအတီၢ်ပူၤန့ၣ် အဝဲမ့ၢ်တုၤလၢ အန့ၣ်ပှၤခိၣ်ပှၤနၢ်ပှၤတၢ်ပၢၢ်ဆၢခိၣ်နၢ်သ့ၣ်တဖၣ် တဲအဝဲသ့ၣ်မ့ၢ်ဝံၤလံ အဝဲသ့ၣ်မ့ၢ်နာ်နာ် မ့ၢ်တနာ်ဘၣ်အဃိန့ၣ် အဝဲန့ၣ်မူဒါဝံၤလံ. အဝဲန့ၣ်ထံကီၢ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အမူဒါဝံၤလံ ကွၢ်ကဘဲကအိၣ်ဝဲဒၣ် လၢ မ့မ့ၢ်လၢဘၣ်တဲတခါန့ၣ်ဒုးဘၣ်တဲလီၤ. အဃိဒီးအဝဲအံၤန့ၣ် တၢ်မၤတ့ၢ်လံအသးလၢကီၢ်ပယီၤဒီတဘ့ၣ်အပူၤလံ ဃုာ်ဒီးလ့က့ၢ်ကီးအဘူးကတၢၢ်န့ၣ် မၤတ့ၢ်လံအသးလံ. အဃိဒီး အဝဲ ပသးဟးဂီၤအလီၢ်တအိၣ်ဘၣ်. မ့ၢ်ကွၢ်လၢယိၤအတၢ်အိၣ်သးန့ၣ် မ့ၢ်ကွၢ်လၢကီၢ်ကၠီၣ်တဲၣ်အတၢ်အိၣ်သးန့ၣ် နထံၣ်ဧါ လ့က့ၢ်ကီးန့ၣ် ကီၢ်ကၠီၣ်တဲၣ် အကသံၣ်သရၣ်အသုးကသံၣ်သရၣ် မဒုမတၤဟဲနုာ်လီၤလၢအကစၢ် မၤဝဲလၢအနီၢ်ကစၢ် ပဒိၣ်မးလၢအနီၢ်ကစၢ်ဒၣ်ဝဲလီၤ. ဘၣ်မနုၤအဃိလဲၣ်န့ၣ် လၢအပူၤကွံာ်န့ၣ် အမဲရကၤသုးထံခံဂၤတဂၤဟဲအိၣ်တဲဒၣ်ဒီးန့ၣ် ကီၢ်ကၠီၣ်တဲၣ်ပဒိၣ်ဝံၤလံဒီး အဝဲဒၣ်လၢအမဲရကၤသုးခိခံဂၤတဂၤဟဲတဲဒၣ်ဒီးအန့ၣ်ဝံၤလံ လၢဘံၣ်ဘၢကိတိာ်ခိၣ်ကျၢၢ်ခံဂၤတဂၤဟဲတဲဒၣ်ဒီးအဝဲသ့ၣ် အန့ၣ် ဒီသဒၢခိၣ်ကျၢၢ် ဝံၤလံအဃိန့ၣ် ရဲၣ်ကျဲၤပာ်စၢၤတၢ်လၢပဝဲဒၣ်ကညီ အန့ၣ် ပကညီန့ၣ်ကတူၢ်ဘၣ်တၢ်န့ၣ် လီၤတံၢ်လံန့ၣ် အမဲရကၤသ့ၣ်ညါဆိပာ်စၢၤအဃိန့ၣ် ဟဲရဲၣ်ကျဲၤတၢ်ဝံၤလံ. အဃိဒီး ယိၤနာ်က့န့ၣ်သ့ၣ်ညါဝဲလံ ယိၤအတၢ်ကစီၣ်ဟးထီၣ်ကတီၤကတီၤလီၤ. မ့ၢ်အီၤလဲၣ်န့ၣ် ကကဲထီၣ်ကတၢၢ်ဖံးလီၤန့ၣ် ပှၤလၢအကနၣ်ဒိဒဲန့ၣ်အတၢ်ကစီၣ်မဟါကီးလၢယိၤကွဲးဝဲဒၣ်န့ၣ် အဝဲန့ၣ်ထံၣ်လီၤ. အဃိဒီးယိၤန့ၣ် ဖဲဖဲအံၤန့ၣ် ပယီၤန့ၣ်တၢ်ပှၤအသးကံၣ်ဒိၣ်မးလီၤ. အဃိန့ၣ် အဝဲသးကံၣ်ထီၣ်ကဒါက့ၤဒီး ပှၤယိၤဖိဝဲန့ၣ် အဝဲကဟးဃုမၤဝဲ အဝဲန့ၣ်ကမၤ န့ၣ်ကဆဲးဖှီၣ်ဝဲလၢ ကဆဲးဖှီၣ်ဝဲလၢန့ၣ် ကဟးဃုဒုၣ်ဟးဃုဒါ နးတချုးလီၤ ခါလၢကဟဲန့ၣ်. အဃိန့ၣ်ဒီး တၢ်တခါအံၤတမ့ၢ်လၢ ပတဲ အန့ၣ် ပတဲ အန့ၣ် ပတဲပိာ်တဲမိၣ်ဒီးတဲပျံၤလိာ်သးဘၣ်. အန့ၣ်ပှၤကိးဂၤဒဲးထံၣ်ဘၣ်ဒီး တၢ်ကမၤအသးဒ်န့ၣ်လီၤတံၢ်လီၤ. လၢ Joe Biden လၢအမဲရကၤကီၢ်ခိၣ်ကဆဲးလီၤဝဲဒၣ်အမံၤအဂီၢ်န့ၣ် လိၣ်အသီ 60 တၢ်န့ၣ် အဝဲသ့ၣ်တၢ်သိၣ်တၢ်သီန့ၣ်အိၣ်ကကန့ၣ် ယဆိကမိၣ်န့ၣ် Biden န့ၣ် မိၣ်သးဆဲးလီၤမံၤဃဲဃဲလံ တၢ်အိၣ်တၢ်သိၣ်တၢ်သီအိၣ်ဘၣ်ကကန့ၣ် အဃိန့ၣ် မၤတဘၣ်ဘၣ် ကဘၣ်ခိးဝဲတုၤလၢအသီ 60 ပှဲၤထီၣ်, အသီ 60 ပှဲၤထီၣ်အဃိန့ၣ် ကကဲထီၣ်ခံလါမး ကတုၤဝဲဒၣ်လၢလါ အန့ၣ် လါ February တချုးလၢ 2022 န့ၣ် အဃိဒီး ပဝဲဒၣ်နာ်သက့န့ၣ် လၢတၢ်ခံလါအကိးပူၤအံၤန့ၣ်ဒုး အဝဲ လၢပဝဲဒၣ်ကညီမိၢ်ဖိလၢကီၢ်ချၢသ့ၣ်တဖၣ်န့ၣ် ပဝဲဒၣ်ကညီမိၢ်ဖိလၢကီၢ်ချၢသ့ၣ်တဖၣ်န့ၣ်ဒီး ကၢလီၤမ့ၢ်နၢၤခီနၤ, အဝဲ ကၢလီၤမ့ၢ်နၢၤခီတဆူဘၣ်. အဘၣ်မတၤဒုးအဃိလဲၣ်န့ၣ် ပဖုကီၢ်ခိၣ်ဘိၣ်မၠါ ဖုကီၢ်ခိၣ်ဘၣ်သ့ၣ် ဖုကီၢ်ခိၣ်အန့ၣ် တၢ်မျၢ်ဘီ အဝဲသ့ၣ်အ vision အတၢ်ထံၣ်လၢညါခီအိၣ်ပာ်စၢၤ ပှၤသ့ၣ်တဖၣ်အံၤန့ၣ် ပပှၤကလုာ်အံၤန့ၣ် မ့ၢ်တုၤလၢအဟးထီၣ်ဘၣ်လၢကီၢ်ချၢအဂၤပှဲၤပှဲၤအံၤန့ၣ် တနံၤဟဲအီၤန့ၣ် အကျိၣ်ဖိစ့ဖိကအိၣ်ဒီး အတၢ်ကူၣ်ဘၣ်ကူၣ်သ့ကအိၣ်ဒီး ကဆီၣ်ထွဲမၤစၢၤက့ၤ ပပှၤန့ၣ် ပတၢ်ပၢၢ်ဆၢအံၤန့ၣ် လီၤတံၢ်တၢ်ဃီလီၤ. အဃိန့ၣ်ဒီး အဝဲသ့ၣ်ဆဲးလီၤဝဲဒၣ်အမံၤလၢဒုးဟးထီၣ် အဝဲဒၣ်ပှၤဘၣ်ကီဘၣ်ခဲ အတၢ်ဂ့ၢ်အဝဲန့ၣ် အဃိန့ၣ်ဒီး ယထံၣ်ပှၤမၤကီနီၣ်ဂၤဒဲးပှၤဂ့ၤမးလီၤ. ဒီးအဝဲအံၤန့ၣ်မ့ၢ် အဝဲအံၤန့ၣ်မ့ၢ်ဝဲဒၣ် အန့ၣ်ပဖု န့ၣ်သၢဂၤန့ၣ် အ vision န့ၣ် အမိၢ်လံၤဖံပှၢ်ဖျါထီၣ်ဝဲလၢခံခါဒီးဆၢကတီၢ်ခဲကနံၣ် ဆူမဲာ်ညါန့ၣ်ဒွဲၣ်ကဒီးလီၤနၤ နာ်သက့ဒီး ဖဲဖဲအံၤန့ၣ်လၢ အဝဲ အန့ၣ်တမ့ၢ်လၢပသိၣ်လိာ်သးသီလိာ်သးဘၣ်, တမံၤန့ၣ်ဒီး အဝဲပထိၣ်ဒွးတယာ်စၢၤလိာ်သး, ခဲကနံၣ်အံၤန့ၣ် ဘၣ်ဃးဒီးပှၤဒုးတၢ်ဒီး န့ၣ် ပဝဲဒၣ်သုးဖိသုးခိၣ်သုးနၢ်လၢအဒုးတၢ်ဒီး အန့ၣ်ပယီၤသ့ၣ်တဖၣ်န့ၣ် တဘၣ်မၤတူၢ်ကြဲၤဘၣ်, ဒီးတဘၣ်ထီၣ်အဝဲသ့ၣ်ပယီၤအတၢ်လီၢ်ဘၣ်. အဝဲမၤဝဲအန့ၣ်တၢ်ဒုးစဲးပြဲး ဒီးတၢ်စုဘျၢ အဝဲန့ၣ် sniper န့ၣ် ဒီး bomb န့ၣ် အဝဲတၢ်သၢမံၤန့ၣ်လီၤ. ဒီးတဘၣ်အိၣ်ဒီဒူၣ်ဒီဒူၣ်လၢတၢ်လီၢ်တပူၤဃီလၢရူလၢတ့ ထဲန့ၣ်ထဲန့ၣ်ဘၣ်. အဃိဒီး ဘၣ်ပျီၢ်သးလၢကလံၤကျါ အန့ၣ်ကလံၤကျါအစုၣ်အပျၢ် ဒီး အန့ၣ် ဘၣ်ပျီၢ်သးလၢတၢ်သ့ၣ်တဖၣ်န့ၣ် မ့ၢ်လၢပယီၤသုးန့ၣ် အဝဲသ့ၣ်နီၣ်ဂံၢ်အါအဃိန့ၣ် ဟဲထီၣ်ဝဲ မ့ၢ်နၢၤသုနၤတက့ၢ် သုမ့ၢ်ဘၣ်စံၣ်နၤတက့ၢ် သုတမဲာ်ဆှးဘၣ် တဘၣ်တၢ်နီတမံၤမံၤဘၣ် ပှၤဟီၣ်ခိၣ်ချၢဃံဒီတဘ့ၣ်ဘ့ၣ်န့ၣ် အဝဲသ့ၣ်ညါနၢ်ပၢၢ်သု အဝဲသ့ၣ်ညါနၢ်ပၢၢ်ပှၤစၢၤတၢ်ပၢဆှၢခဲလၢာ်လီၤတၢ် ပှၤ အိၣ်ဝဲဒၣ် လဲၤဟံးန့ၢ်ဝဲဒၣ်လၢတရူးအိၣ် Russia အိၣ်ဒီဒူၣ်န့ၣ် ကခးဝဲ ဝဲဒၣ်ပှၤခး ယိၤတဲဝဲလံဒီး တၢ် ယိၤတဲဝဲခးဒီးကျိဖူဒီး မၤဝဲန့ၢ်ဝဲလဲၣ်တဲဝဲ လၢယိၤအတၢ်ကစီၣ်ပူၤန့ၣ် အိၣ်န့ၣ် ယိၤနၢ်ပၢၢ်ပှၤလံ ပှၤနၢ်ပၢၢ်ပှၤခဲလၢာ်လီၤ. အဃိဒီးဟံၣ်ပာ်စၢၤယိၤ တၢ်နၢ်ပၢၢ်ဒီး ယိၤဖိသံဖိကကနၤ ပြံသးလၢ ပြဲလၢ ပြဲဒဲ မဲာ်တလံၣ်ဒီးဒွဲ မၤယန့ၣ် အဝဲတလိၣ်လၢတူၢ်ကြဲးဘၣ် တလိၣ်လၢ အဝဲဒၣ် ဘၣ်သူဝဲဒၣ်ပ့ၢ်ဆှါလီၤနၤ တၢ်သူၣ်ပ့ၢ်သးဆါန့ၣ် ဘၣ်အိၣ်ဒီးပှၤလီၤ. အဝဲအံၤန့ၣ်မ့ၢ်ဝဲဒၣ် ကီၢ်အမဲရကၤ ကီၢ်အမဲရကၤဘျီၣ်ဒိၣ်ထးခီအတၢ်ဆၢတဲာ် အတၢ်ဆၢတဲာ်ဖဲလါ December 22 သီ 2021 နံၣ် လၢကဘှါရှဲဝဲဒၣ်ကီၢ်ပယီၤအတၢ်ဂ့ၢ်ကီသ့ၣ်တဖၣ်လၢမ့ၢ်အီၤလဲၤဒုးအိၣ်ထီၣ်ဝဲန့ၣ်လီၤ. သတးဒီး ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အီၣ်ချၢၣ်သးကနၣ်ချံသီၣ်လီၤ. ကၠီၤဝါကၠီၤဘၣ်တၤသၣ်လီၤ. တၢ်ဆၢကတီၢ်မ့ၢ်ဘၣ်န့ၣ်ပြဲၤလီၤနီၤ. ကၠီၤဝါကၠီၤဘၣ်တၤသၣ်လီၤ. လၢတၢ်ဆၢကတီၢ်ဆၢပှၤဖီခိၣ်န့ၣ် ပကန့ၢ်က့ၤ ပကီၢ်မ့ၢ်ကျဲတဘိန့ၣ်မ့ၢ် ပကီၢ်ခိၣ်ဘၣ်အူကၠံစ့ပာ်န့ၢ်ပှၤန့ၣ်လီၤ. မၤသးဒ်န့ၣ်ဒီး ကညီမိၢ်ဖိသးဘိခဲလၢာ်သ့ၣ်သုဧၢ, မ်သုဘၣ်အမုာ်ထီဘိ ကိးနီၢ်ဂၤဒဲးန့ၣ်တက့ၢ်.